အဝဲအံၤမ့ၢ်ကီၢ်အံၣ်စရ့လးတၢ်အီၣ်တၢ်အီ ဒီးအကျါတနီၤန့ၣ်လီၤ. အဝဲအံၤနကထံၣ်ဘၣ် အဝဲပဟဲအီၣ်တၢ်လၢ ပှၤပၢ်လၢစတဲဖိတၢ်အီၣ်, ပှၤပလ့ၡါသးဖိ အ restaurant, အဝဲသ့ၣ်တဖၣ်တၢ်အီၣ်တၢ်အီဝံၤဒိၣ်မး, ပဟဲဟးလၢကီၢ်အံၣ်စရ့လးဒီးပဟဲဟးစ့ၢ်ကီး လၢပဒီပုၢ်ဝဲၢ်ပၢ်လၢစတဲဖိ အပလ့ၡါသးဖိတဖၣ်, ဒီးနကွၢ်တၢ်အီၣ်တၢ်အီသ့ၣ်တဖၣ်အံၤန့ၣ် ဝံၤဒိၣ်မးန့ၣ်လီၤ. အဝဲမ့ၢ်ဝဲဒၣ်ဖဲ ဝ့ၢ်ဘ့းသလ့ဃ့ၣ်အပူၤန့ၣ်လီၤ. ပဟဲအီၣ်တၢ်တတီၤအံၤ လၢဝ့ၢ်ဘ့းသလ့ဃ့ၣ် ဒီးနမ့ၢ်ဟဲလၢဝ့ၢ်ဘ့းသလ့ဃ့ၣ်န့ၣ်ဒီး နကထံၣ်ဘၣ်ထဲ ပှၤပၢ်လၢစတဲလီၤ, ပှၤအံၣ်စရ့လးဖိဒုးအိၣ်စှၤလီၤ. ဒီးအဝဲဒၣ်ပၢ်လၢစတဲဒီးသုးမုၢ်သံၣ်ဘိတၢ်လၢဝ့ၢ်ဘ့းသလ့ဃ့ၣ်ဒီတဘ့ၣ်ညါန့ၣ်, အဝဲဒၣ်ဘၣ်ဃဲဘၣ်ထွဲဘၣ်ဃးဝဲဒၣ်ဒီး ပှၤပလ့ၡါသးဖိန့ၣ်လီၤ. မ့ၢ်ဒၣ်ပှၤပလ့ၡါသးဖိအတၢ်အီၣ်တၢ်အီ, ပှၤတဖုလၢအဝဲ မ့ၢ်ဝဲဒၣ်ပှၤထီဒါခရံာ်လၢပျၢၤလံၤလံၤလီၤ. နာ်က့ဒီးမုာ်ဒိၣ်မး. ဒီးခဲအံၤပဟဲက့ၤကဒါက့ၤဝဲဒၣ်ဆူ ကပ့ရနီၣ်, လၢကၤလံၤလါကပ့ရနီၣ်အပူၤ ပဟဲက့ၤအီၣ်တၢ်လၢ အဝဲ ကၠီၤပ့းတရူးအဆဲးန့ၣ်လီၤ. အဝဲမ့ၢ်ဒၣ်ကၠီၤပ့းတရူးအဆဲး, အဝဲဒၣ် Peter, ကၠီၤ Peter Restaurant အိၣ်ဝဲဒၣ်လၢပီၣ်လဲၣ်ကၤလံၤလါန့ၢ်ခိၣ်, ဒီးအဝဲဖဲအံၤဒုး ကၠီၤပ့းတရူးအဆဲးဒုး အလီၤလီၤမၤအီၣ်ညၣ်ဖိဝံၤဒိၣ်မးနီၤ, တၢ်ပှၤန့ၣ်မၤဆါအီၣ်ညၣ်လၢပျၢၤလၢကစၢၢ်လံၤလံၤလီၤအဃိန့ၣ်ဒီး နလဲၤလၢမုၢ်မဆါတနံၤညါအဆဲးပူၤဒုးညၣ်ဖိဒုးအိၣ်လီၤ. မၤအီၣ်ညၣ်ဘဲဒိၣ်မး, လၢအဆဲးပူၤန့ၣ်ဒုး ပှၤဖံးတၢ်မၤတၢ်ဒီးမ့ၢ်ဒၣ်ဆဲးဖးဒိၣ်ဒီးဆဲးလၢ အကတံာ်ကတူလၢပှၤလဲၤအီၣ်လဲၤအီတၢ်အါအါဂီၢ်ဂီၢ်တဖျၢၣ်န့ၣ်လီၤ. ကၠီၤပ့းတရူးဒီးကဲပှၤမၤညၣ်ဖိန့ၣ်ဒီး ပှၤအဲၣ်ဒိးလဲၤအီၣ်စးကွၢ်တၢ်လၢအဆဲး, လံာ်စီဆှံဒုးတတဲလၢအဆဲးဘၣ် နာ်က့ဒီး နမ့ၢ်လဲၤတုၤလၢအံၣ်စရ့လးမး နကသ့ၣ်ညါ အိၣ်ဝဲဒၣ်ဒီးအဆဲးန့ၣ်လီၤ. အဝဲညၣ်ဖိန့ၣ်ကၠီၣ်ဝဲကကန့ၣ် ပီၣ်လဲၣ်ကၤလံၤလါ အဝဲအံၤ မ့ၢ်တၢ်အီၣ်တၢ်အီလၢပဟဲအီၣ်ဘၣ်လၢကၠီၤပ့းတရူးအဆဲးပူၤ ဝံၤဒိၣ်မး. အဝဲနလဲၤအီၣ်တၢ်န့ၣ်ဒီး နဟ့ၣ်ဘၣ်ဝဲဒၣ်ညၣ်ဖိအပှ့ၤလီၤ. တၢ်အီၣ်လၢအဂုၤအဂၤသ့ၣ်တဖၣ်န့ၣ် နဟံး free န့ၣ်လီၤ. လၢန့ၣ်န့ၣ် Saint Peter Restaurant နီၤ, ဒီးကၠီၤ Peter န့ၣ်ဒီး အဝဲကဲဒၣ်ဝဲ Saint Peter နီၤ, အဃိန့ၣ်ဒီး ပလဲၤနုာ်လီၤဝဲဒၣ်လၢ ကျဲအဆၢကတီၢ်အံၤ ပကလဲၤနုာ်လီၤဆူလၢအဆဲးပူၤန့ၣ်, ဒီးအဝဲအိၣ်ဒီးဖီကရၢ လၢအဆဲးပူၤန့ၣ် အဝဲမၤဝဲဃံဃံလၤလၤ, ဒီးကလံၤဖိလၢထံန့ၢ်ခိၣ်လၢန့ၣ် ပီၣ်လဲၣ်ကၤလံၤလါန့ၢ်ခိၣ်အဃိန့ၣ်ဒီး ကလံၤဖိသ့ၣ်တဖၣ်ဟဲဝဲဒၣ်ကသွံကသွံ အိၣ်ဒီးဖီဖိသ့ၣ်တဖၣ် ဖီဒၢလွဲဖိသ့ၣ်တဖၣ် ဃံလၤဂ့ၤမး. အဃိဒီးသုမ့ၢ်ဟဲလၢကီၢ်အံၣ်စရ့လးနီၤ ဟဲဟး, ပှၤကဟဲဟးစၢၤသုလီၤ လၢကၠီၤ Peter အဆဲးပူၤန့ၣ်, အဃိဒီး အဝဲအံၤမ့ၢ်တၢ်သူၣ်ခုသးခု ဒီးပဟဲအီၣ်ဘၣ်တၢ်အီၣ်လၢ ကၠီၤ Peter ကၠီၤပ့းတရူးအဆဲးပူၤဒ်ဝံၤဒိၣ်မးန့ၣ်လီၤ. ဒီး ဖဲအံၤန့ၣ်န့ၣ်ဒီး တၢ်လီၢ်ဝဲအိၣ်ဒီးတၢ်စံၣ်စိၤတဲစိၤဒိၣ်ဒိၣ်မုၢ်မုၢ်လီၤ. မ့ၢ်တၢ်လီၢ်တတီၤလၢ ဖဲလၢကစၢ်ယ့ၣ်ၡူးခရံာ် တဲကၠီၤပ့းတရူးလၢ ဟဲမၤအီၣ်ညၣ်တ့ၢ်လီၤကၢ်, မ့ၢ်ဒၣ်တၢ်လီၢ်ကဝီၤကဝီၤအံၤလီၤ. နာ်က့ဒီးတမ့ၢ်တတီၤဆဲးဘၣ်, ဘၣ်မနုၤမၤလၢအဆဲးဒီးလၢလဲၤမၤညၣ်လီၤန့ၣ် အိၣ်တစဲးဖိညါ, ခဲကမးပကပျးန့ၢ်သုလၢအဆဲးပူၤန့ၣ်လီၤ. အဝဲမ့ၢ်ဝဲဒၣ်လၢကပ့ရနီၣ် လၢပီၣ်လဲၣ်ကၤလံၤလါန့ၢ်ခိၣ်န့ၣ်လီၤ. ဆဲးဝဲအံၤန့ၣ် ပှၤမၤတၢ်ဖိဖဲသ့ၣ်တဖၣ်ဒီး အဝဲအဆဲးပူၤန့ၣ် အါတက့ၢ်ပှၤမၤတၢ်ဖိန့ၣ်ဒိၣ်တၢ်ဂ့ၤလီၤ. ဃုဝဲဒၣ်မုၣ်ကနီၤဖိသးခွါလၢဒိၣ်တၢ်ဂ့ၤ. အအံၤတခါန့ၣ် ပဟဲက့ၤကဒါအံၤလၢ ယရူၤၡလ့ၣ်အဆဲးပူၤ လၢကျးပူၤလၢအဝဲဒၣ်လၢတၢ်လုၢ်ဟံၣ်ဖးဒိၣ်အပူၤ, အဝဲအံၤန့ၣ်မ့ၢ်ဝဲဒၣ် ပဟဲက့ၤကဒါဝဲလၢဝ့ၢ်ယရူၤၡလ့ၣ်အကျးပူၤန့ၣ်လီၤ. ဒီးဝ့ၢ်ယရူၤၡလ့ၣ် တၢ်လုၢ်ဟံၣ်ဖးဒိၣ်ပူၤန့ၣ် အိၣ်ဒီးကျးဖးဒိၣ်န့ၣ်လီၤ. အဝဲသ့ၣ်တဖၣ်တ့တၢ်ဆါတၢ် တဘျီအခါန့ၣ်ဒီး ပကထံၣ်ဘၣ်လီၤ. တၢ်လုၢ်ဟံၣ်န့ၣ်မၤအသးကကါအံၤ, ခဲခဲဒ်တမ့ၢ်ကကါအံၤလၢၤဘၣ်. လၢပျၢၤန့ၣ်ဒီးတၢ်လုၢ်ဟံၣ်န့ၣ်မၤအသးကါအံၤ လၢကၠီၤလၢၡလိၤမိၣ်တ့ဝဲန့ၣ်, ဒီးအိၣ်ဒီးမ့ၣ်အူထူၣ်ဖးဒိၣ်လၢဝ့ၢ်မဲာ်ညါ နာ်က့ဒီး ခါဆူညါလၢတၢ်ကဟဲက့ၤတ့က့ၤအီၤန့ၣ်ဒီး တၢ်ကတ့က့ၤဒ်အံၤလီၤ. အဝဲအံၤ မ့ၢ်ဝဲဒၣ်လၢတၢ်လုၢ်ဟံၣ်အဒီးပူၤအိၣ်ဒီးတၢ်ဆါတၢ်ပှ့ၤသ့ၣ်တဖၣ်န့ၣ်လီၤ. ပဟးလိာ်ကွဲဒီး ဒီးပဟးဝံၤလီၤန့ၣ် ပဟဲက့ၤအီၣ်တၢ် အဝဲအံၤမ့ၢ်ဒၣ်ဝ့ၢ်ယရူၤၡလ့ၣ်န့ၣ်လီၤ. ပဟဲအီၣ်တၢ်လၢဝ့ၢ်ယရူၤၡလ့ၣ် အဆဲးပူၤအကျးပူၤ, အဝဲသ့ၣ်တ့အီၣ်ထါအီၣ်တၢ်ဒ်သိးဒီး ပဝဲလီၤနာ်က့ဒီး သ့ၣ်တၢ်အီၣ်တၢ်အီဒီး ပတအီၣ်ညီနုၢ်ဘၣ် နာ်က့ဒီးပအီၣ်ဘဲလီၤ. ပှၤကညီဒီးတိၢ်န့ၢ်ကနိၢ်န့ၢ်ထိၣ်န့ၢ်န့ၣ်လီၤ ခဲလၢာ်ခဲဆ့လီၤ. အဃိဒီးမၤဃးလၢတၢ်အီၣ်ဒီးတယွ့ဘၣ်. ဒီးပှၤသ့ၣ်တဖၣ်န့ၣ်ဒီးဆါတၢ်ဒီးမုာ်ဒိၣ်မး, အဝဲသ့ၣ်တဖၣ်န့ၣ် နဆီတၢ်ပှ့ၤန့ၣ်လီၤ. ဒ်သိးကီၢ်အမဲရကၤဘၣ်, နတဲမ့ၢ်သ့န့ၣ်နအီၣ်လီၤ. ယဲန့ၣ် ယလဲၤအီၣ်တၢ်န့ၣ် ယတဲသ့အဃိန့ၣ်ဒီး ပှၤဒုးအီကလီယၤ တၢ်ခုၣ်ထံဖိတၢ်ဖိ အဃိန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်အီၣ်တၢ်အီလၢကီၢ်အံၣ်စရ့လးအပူၤ, လၢဝ့ၢ်လီၤဆီလၢဝ့ၢ်ယရူၤၡလ့ၣ်န့ၣ်လီၤ. ဒီးလၢဝ့ၢ်ယရူၤၡလ့ၣ်ဒ်မ့ၢ်ဝ့ၢ် တမ့ၢ်လၢဝ့ၢ်ဒိၣ်ထဲဘၣ်ဆၣ်ဒီးဝ့ၢ်လၢပျၢၤအဃိန့ၣ်ဒီး နကွၢ်တၢ်ခဲလၢာ်ခဲဆ့န့ၣ်ဒီး လီၤဂာ်လၢတၢ်လၢပျၢၤန့ၣ်လီၤ. အဝဲအံၤ ကိၣ်တလိာ်ဖိ, hamburger ဖိတလိာ်ဖိ, sandwich ဖိထံန့ၣ်ဒီး လၢ dollar န့ၣ်ဒီး 13 ဘး အဃိန့ၣ်ဒီး 13 ဘးဃဲဒီး ပာ်ဃုာ်ဒီး drink တခါ, မ့ၢ်အီၣ်ကးကး, အီၣ်တဘဲဘၣ်နာ်က့ဒီး ဘၣ်အီၣ်လီၤတၢ် တၢ်အီၣ်လၢအဂၤ တအီၣ်ညီနုၢ်ဘၣ်, ဘၣ်အီၣ် မ့ၢ်အိၣ်ထံအိၣ်လီၤနီၤ လၢကီၢ်အံၣ်စရ့လးန့ၣ် မ့ၢ်အိၣ်တၢ်ဟဲအိၣ်အံသးမူအံသးဆိကမိၣ်တၢ်အိၣ်ခဲလၢာ်ခဲဆ့လီၤ. တဘၣ်ဆိကမိၣ်လၢတၢ်တအိၣ်နီတမံၤတဂ့ၤ. အဝဲအံၤမ့ၢ်ပဟဲအီၣ်တၢ်လၢဝ့ၢ်ယရူၤၡလ့ၣ်အပူၤန့ၣ်လီၤ. အဝဲအံၤ မ့ၢ်ဝဲဒၣ်လၢဝ့ၢ်ဘ့းသလ့ဃ့ၣ် လၢကစၢ်ယ့ၣ်ၡူးခရံာ်အိၣ်ဖျဲၣ်တၢ်လီၢ်အဝ့ၢ် လၢပှၤပၣ်လစတဲပၢက့ၤလၢမုၢ်မဆါတနံၤညါအံၤ အ restaurant တၢ်အီၣ်ကျါန့ၣ်လီၤ. ဒီးပဟဲက့ၤကဒါက့ၤလၢ တၢ်လီၢ်ဝဲအံၤန့ၣ်ဒီး ဘူးဝဲဒၣ်လၢထံဆၢကီၢ်ဆၢ လၢမ့ၢ်ဝဲဒၣ်အံၣ်စရ့လးဒီးပၣ်လစတဲ အဝ့ၢ်ဆၢန့ၣ် ကီၢ်ဆၢန့ၣ်လီၤ. အဃိဒီးဖဲန့ၣ်နကထံၣ်ဘၣ်သုးမုၢ်သံၣ်ဘိသ့ၣ်တဖၣ်ဟဲပှ့ၤအီၣ်တၢ်, နာ်က့ဒီးတၢ်ကပၤကဲဝဲဒၣ်လၢပှၤအံၣ်စရ့လးကီၢ် ဘူးဒီးသုးဝဲၤလီၢ်ခိၣ်သ့ၣ်တၢ် ဘၣ်မနုၤလဲၣ်သုးအိၣ်ဖဲန့ၣ်လီၤ. ဘၣ်မနုၤကီၢ်ဆၢအဃိန့ၣ်ဒီး နကထံၣ်ဘၣ်ဒၣ်သုးမုၢ်သံၣ်ဘိဟဲပှ့ၤအီၣ်တၢ်လၢဆဲးပူၤ လၢကျးပူၤအိၣ်ဝဲဒၣ်တနီၤန့ၣ်လီၤ. ဒီးပှၤအံၣ်စရ့လးသုးတဖၣ်န့ၣ်မုာ်ဒိၣ်မးန့ၣ်လီၤ. ပလဲၤဒီးပ အဝဲသ့ၣ်တဖၣ် ပတဲသကိးတၢ်ဒီးအီၤသ့, ဒီးအဝဲသ့ၣ်တဖၣ်ဟ့ၣ်ပှၤတၢ်ဘံၣ်တၢ်ဘၢ, ဒီးဒုးနၢ်ပၢၢ်စ့ၢ်ကီးပှၤတၢ်ဘံၣ်တၢ်ဘၢ, အဝဲသ့ၣ်တဖၣ်မ့ၢ်ပှၤလၢအဂ့ၤန့ၣ်လီၤ. ဒီးခဲဖဲက့ၤကဒါက့ၤလၢ ကၤနါ အဝဲမ့ၢ်ဒၣ်ဝ့ၢ်ကၤနါ လၢတဘျီကစၢ်ယ့ၣ်ၡူးခရံာ်ဟဲမၤတၢ်လီၤလး လၢကၤနါအပူၤ, အဝဲနကထံၣ်ဘၣ်ဆါဒီး pomegranate သ့ၣ်တဖၣ် အိၣ်ဒီးဂီၤဝါ အဝဲဆဲးအကျါန့ၣ် မၤတၢ်ဒ်သိးပှၤအ့ရှါပှၤကီၢ်ကၠီတဲာ်လီၤ. နအဆါတၢ်န့ၣ်ဒီးနလိၣ်အပှ့ၤန့ၣ်လီၤ. Pomegranate န့ၣ်ဒီး သၢဖျၢၣ်လွံၢ်ဖျၢၣ်တဘၣ်နာ်က့ ဆါဝဲခဲလၢာ်ခဲဆ့လီၤ နလိၣ်နီၢ်ကီၢ်အပှ့ၤ, အဝဲသ့ၣ်တဖၣ် အဝဲမ့ၢ်ဝဲဒၣ် ဝ့ၢ်ကၤနါအဝ့ၢ်န့ၣ်လီၤ. ဝ့ၢ်ကၤနါဝ့ၢ်အံၤဒ် ဃံလၤဒိၣ်မးလီၤ. ခဲဆူညါဘၣ် ပကပျးန့ၢ်သုဘၣ်ဃးလၢဝ့ၢ်န့ၣ်လီၤ. ခဲပပျးန့ၢ်သုလၢတၢ်အီၣ်အကျး တစဲးတမှဲးလၢအအိၣ်ဒၣ်လၢဝ့ၢ်ကၤနါပူၤန့ၣ်လီၤ. ယွၤကဆိၣ်ဂ့ၤသုကိးနီၢ်ဂၤဒဲး တၢ်ဘျုးဒိၣ်မး.